နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်ခါခါအံၤလၢယိၤကီၢ်မုၢ်နၤခီ 11 နၣ်ရံၣ် 3 ပနံးလံ, အိၣ်ဒီးတၢ်ကစီၣ်လီၤတဲာ်တခါဒံး, တၢ်ကစီၣ်တခါန့ၣ် ဟံးန့ၢ်ဝဲဒၣ်လၢ Irrawaddy လၢပယီၤကျိာ်အတၢ်ကစီၣ်, အဝဲကွဲးလီၤတၢ်ကစီၣ်အခိၣ်တီတဲဝဲဒၣ် ပီၣ်ကိဒီစံးဝဲလၢ ကဖီၣ်န့ၢ်စၢၤပယီၤသုး လၢကမျၢၢ်သးစၢ်ဖဲအဝဲသ့ၣ်ဟဲကွၢ်ဒီးတၢ်ဂဲၤကလံၣ်စးအမူးအခါ, အဝဲန့ၣ်မ့ၢ်တၢ်ကစီၣ်အခိၣ်တီကွဲးလီၤဝဲဒၣ်ဖဲလါမ့ၤ 19 သီ 2026 န့ၣ်လီၤ. အဝဲအံၤမ့ၢ်ဝဲဒၣ်သီခါတပၤ လၢအဝဲပာ်ဖျါထီၣ်ဝဲဒၣ်မး, ယဆိကမိၣ်သီခါဝဲန့ၣ် အထးစၢၢ်လိာ်လီၤသးဒီးပယီၤသုး, ဘၣ်မနုၤအဃိသတးလဲၣ် တဲဝဲဒၣ်လၢပယီၤသုးသ့ၣ်တဖၣ်မ့ၢ်လိၣ်ဘၣ်သုးန့ၣ်ဒီး ကမျၢၢ်ပှၤသူၣ်စၢ်သးဘီၣ်လၢအလဲၤကွၢ်ဒီးပှၤဂဲၤကလံၣ်စးအခါန့ၣ် မ့ၢ်လိၣ်ဘၣ်ဝဲဒၣ်သုးန့ၣ် သးကလဲၤဖီၣ်န့ၢ်အီၤဒၣ်ဝဲ တဲဝဲဒၣ် ဒိၣ်မးပှၤတဂၤဧၢ, တၢ်ကစီၣ်ကွဲးဝဲဆူမဲာ်ညါ တဲဝဲဒၣ်လၢ ဘိစီထံအခိၣ်နထံၣ်ဧါ, တၢ်ပီးလၢဝဲ, ဘိစီထံအခိၣ် ပီၣ်ကိဒီ စံးဝဲလၢပယီၤသုး လၢအဟံးဆူၣ်တၢ်စိတၢ်ကမီၤတဖၣ် မ့ၢ်ဟ့ၣ်သါအခွဲးန့ၣ် သးကဖီၣ်န့ၢ်စၢၤအီၤလၢကမျၢၢ် လၢအဟဲကွၢ်ဝဲတၢ်ဂဲၤကလံၣ်စး ဖဲပှၤမံၤဒိၣ်ဒ်အမ့ၢ် စါယ့ၣ်မိၢ်, အီစဘူၣ် ဒီး ဖိဆံးသ့ၣ်တဖၣ်အတၢ်ဂဲၤကလံၣ်စးအမိၢ်ပှဲၤအဆၢကတီၢ်န့ၣ်လီၤ. ပှၤမံၤဟူသ့ၣ်တဖၣ် မ့ၢ်လဲၤဂဲၤကလံၣ်ပၣ်ကဝ့ၤ မ့ၢ်လဲၤမၤတၢ်တမံၤတၢ်တလၢ်န့ၣ်ဒီး အဲၣ်ဒိးတဲဝဲဒၣ်လၢ ပှၤလဲၤကွၢ်ဝဲဒၣ်အါမး, အဃိသတးဒီးန့ၣ် အဝဲဒ်အမ့ၢ်ဝဲဒၣ် ဘိစီထံ ပှၤဘၣ်မူဘၣ်ဒါအခိၣ်တဂၤခါခါ အဝဲဝဲၤထီၣ်ကးလၢတၢ်ဘီန့ၣ် တဲဝဲဒၣ်လၢပယီၤသုးမ့ၢ်ဟ့ၣ်သါတၢ်ခွဲးတၢ်ယာ်န့ၣ် တၢ်ကလဲၤဖီၣ်ပှၤသ့ၣ်တဖၣ်န့ၣ် မၢလဲၤကဲသု တဲဝဲဒၣ် ကွဲးဝဲဒၣ်ဆူမဲာ်ညါပီၣ်ကိဒီအံၤ ဖဲလါမ့ၤ15 သီအနံၤန့ၣ် အဝဲတဲလီၤဝဲလၢ social media ပူၤ ဒီးစံးဝဲလၢပယီၤသုးတဖၣ် ကြၢးပာ်ဖှိၣ်အါထီၣ်ဝဲကမျၢၢ်တဖၣ် လၢဘၣ်လဲၤကဲသုး ဒီးကဘၣ်မၤဂ့ၤထီၣ်ဝဲ ဒ်သိးပှၤသုးဖိကအိၣ်အါဝဲအဂီၢ် ဒီးတၢ်လီၢ်ကိးတီၤဒဲး ပှၤကဘၣ်လဲၤကဲသုးဃူဃူဖိဖိ ကဘၣ်အိၣ်ဒီးတၢ်ထဲသိးတုၤသိးန့ၣ် အဝဲပဲာ်ထံနီၤဖး ဒီးစံးဝဲန့ၣ်လီၤ. ဘၣ်နီတမံၤဝဲလဲၣ် ပှၤတဂၤ ခွံလီၤလၢနကစၢ်ဃီ လီၤလိၣ်ဝဲထီၣ်တၢ်ဘီဘၣ် အဝဲန့ၣ်ဒီး အဝဲတဲလီၤဝဲဒၣ်လၢလါထီၣ်15 သီ လၢ social media အပူၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ခါကွဲးဒၣ်တထီဘၣ်နီၤ အဝဲကွဲးကဒီးဝဲဒၣ်ကကါအံၤ တဲဝဲဒၣ်ပီၣ်ကိဒီ တဲဖျါထီၣ်စ့ၢ်ကီးဝဲလၢ ကတီၢ်ခဲအံၤန့ၣ် လၢတၢ်လူၤပာ်ဖှိၣ်ဝဲပှၤကမျၢၢ်သုးတဖၣ်ဒ်အံၤန့ၣ် လၢတၢ်လီၢ်ခံန့ၣ် အိၣ်ဒီးပှၤလၢအတအဲၣ်ဒိးလဲၤကဲသုး ဒီးသးကဟ့ၣ်ကျိၣ်ဟ့ၣ်စ့ ဒီးလၢတၢ်န့ၣ်အဃိ ပှၤလၢအဟ့ၣ်ကျိၣ်စ့န့ၢ်သ့ၣ်တဖၣ် ဃုပှၤလၢအလီၢ် ဒီးဟ့ၣ်ဝဲစ့ဝံၤ မၢပှၤလဲၤကဲသုးလၢအလီၢ်ဝံၤအကစၢ်တခီ ဃ့ပလဲးဃ့ပူၤအသးအိၣ်ဝဲန့ၣ်လီၤ. တၢ်တခါန့ၣ်ဒုးမ့ၢ်လီၤ. ဒီးတၢ်မၤဘၣ် ဒီးတၢ်တၢ်သိၣ်တၢ်သီတၢ်ခွဲးတၢ်ယာ်ဟ့ၣ်ဝဲဒၣ်အကၢ်န့ၣ်ဒီး အဃိန့ၣ်ဒီး ပှၤလၢအစ့အိၣ်ဒီးငါဝဲပှၤလၢ အဝဲ ဘၣ်သးလဲၤကဲသုးသ့ၣ်တဖၣ်န့ၣ် လၢအကတၢၢ်န့ၣ် တၢ်ကစီၣ်တဲက့ၤဝဲဒၣ်ကကးအံၤလၢတၢ်န့ၣ်အဃိ ဖဲတၢ်ထၢသုးတၢ်ဖီၣ်သုးဒ်အံၤ အဆၢကတီၢ်န့ၣ် ပထံၣ်ဘၣ်လၢပှၤလၢအဘၣ်လဲၤကဲသုးသ့ၣ်တဖၣ် ပှၤလၢကဲသုးတဖၣ် အါတက့ၢ် မ့ၢ်ပှၤလၢအဖှီၣ်အယာ် ဒီးတၢ်တအိၣ်တယၢၤတဖၣ်အဃိ တၢ်အံၤ မ့ၢ်တၢ်ပာ်ဖျါတၢ်တထဲသိးတုၤသိးဘၣ်န့ၣ် အဝဲပဲာ်ထံနီၤဖးဝဲန့ၣ်လီၤ. အဝဲ အတဲတၢ်ခါတၢ်တခါန့ၣ်ဒုးအတၢ်ဘၣ်မး အခီပညီန့ၣ်ဒီး မ့မ့ၢ်လၢတၢ်ထဲသိးတုၤသိးန့ၣ်ဒုး ပှၤဒိၣ်ပှၤထီဒီးကဘၣ်လဲၤကဲသုး, ပှၤဖှီၣ်ပှၤနးဒီးဘၣ်လဲၤကဲသုး, ကဘၣ်လဲၤကဲဒ်သိးသိးမး. ဝံၤဘျီန့ၣ်ဒီး တၢ်ကွဲးန့ၣ်ကွဲးအါထီၣ်တယံာ်ဖိ တဲဝဲလၢတၢ်ဂီၤမူအပူၤသီခါတပၤအံၤန့ၣ် စံးဝဲ တၢ်မ့ၢ်ဟ့ၣ်ယၤအခွဲးန့ၣ် ကွၢ်ဖဲအဲၣ်ဒိးလီၤကီဆံးအါလဲၣ် ယကဖီၣ်န့ၢ်အီၤတထံၣ်တယံာ်ဘၣ်န့ၣ် စါယ့ၣ်မိၢ် အီစဘူ ဖိဆံးတဖၣ် ကဟဲဂဲၤကလံၣ်ဖဲန့ၣ်အခါ ကွၢ်ဖဲအသုလီၤကီန့ၣ် ယကဖီၣ်န့ၢ်အီၤ ထဲပှၤလၢအအိၣ်ဒီး ဒုၣ်ဒီးဒ့ ပှၤဂံၢ်ဆူၣ်ဘါဆူၣ်တဖၣ် အိၣ်ဒီဒူၣ်, ယကဖီၣ်ပၠးနသု, နဖီၣ်ကျၢၤယၤ, ပ့လ့က့ဂဲၤကလံၣ်လီၤမးလၢ ဂဲၤဂဲၤပှၤပှဲၤဟးဂီၤဝဲ ပှၤတဂၤလဲၤဖီၣ်ယၤန့ၣ်မ့ၢ်ပှၤဟဲကွၢ်ဒီးတၢ်အိၣ်ဝဲလဲၣ်. ကွဲးက့ၤဝဲဒၣ်လၢကတၢၢ်တဲဝဲဒၣ် အဝဲသ့ၣ်မ့ၢ်ပာ်လီၤအသးလၢ အကဲကီၢ်ပယီၤထံဖိကီၢ်ဖိန့ၣ် ပှၤမူစလ့ၣ်ကဘၣ်လဲၤကဲသုးလီၤ. ပှၤတရူးနာ်က့ကဘၣ်လဲၤကဲသုးလီၤ. အီစဘူကဘၣ်လဲၤကဲသုးလီၤ. စါယ့ၣ်မိၣ်နာ်က့ကဘၣ်လဲၤကဲသုးလီၤ. အဝဲတဲဝဲဒၣ်ကကန့ၣ် ဒီးအတဲတၢ်ခါန့ၣ် ဒ်သိးယတဲဒ်လီၤ. အတၢ်တကမၣ်ဘၣ် အတၢ်ဘၣ်လီၤ. တၢ်မ့ၢ်တၢ်ဃီန့ၣ်ဒီး အဝဲ ခီဖျိလၢအိၣ်လီၢ်လၤတခါမၤသးတမံၤကဲမး ပတဲလိၤလိၤ ဘၣ်ဆၣ်နာ်က့ဒီးတၢ်ကန့ၣ်လီၤ. အါတက့ၢ်လၢ အဝဲဒၣ် အဝဲသီခါအါပၢ်ဒ်ဒီး ကကဒုးကိးတနီၤမး ပတြီလိာ်သးတသ့ဘၣ်. အဝဲန့ၣ်ဒီးမ့ၢ်ဝဲဒၣ် ဘျူစီၤထံ အသီခါတပၢ် အတၢ်စံးတၢ်ကတိၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.